ဟါလၢအဂ့ၤ, ဟါလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤ ကိးဂၤဒဲးနီၤ. တနံၤညါအံၤ ကလုၢ်ရှဲထီၣ်တစဲးဖိသနာ်က့ တဘၣ်လီၢ်ဒံးဘၣ်. ပကတဲန့ၢ်လိာ်သးတၢ်ဒုးတၢ်ယၤနီၤ, every day န့ၣ် တၢ်ဒုးတၢ်ယၤ တၢ်ကစီၣ် တၢ်ဒုးတၢ်ယၤလၢ တၢ်ခိတၢ်သွဲ စံးဘှါယ့ဒီး တၢ်ဒုးတၢ်ယၤလၢအနီၢ်ကီၢ်န့ၣ်လီၤ. ဒီးတၢ်ကစီၣ်ခဲခဲအံၤတဘိဒီး ယကတဲဝဲဒၣ်နီၤ လါအ့ဖြ့ၣ် 7 သီ 2025 ယကတဲဝဲဒၣ်ဘၣ်ဃးလၢ Iran ဒီးအမဲရကၤတၢ်ဂ့ၢ်အါတစဲးဖိမ့ၢ်နီၤ. Iran ဒီးအမဲရကၤတၢ်ဂ့ၢ်သ့နီၤ. အဝဲ အဆိကတၢၢ်န့ၣ် ပကတဲဝဲဒၣ်လၢ တနံၤညါအံၤမၤန့ၢ်တၢ်ကစီၣ် Reuters နီၤ, တၢ်ကစီၣ် Reuters တဲဝဲဒၣ်ဒ်အံၤ, ပှၤဖီၣ်တၢ်စုကဝဲၤ, ပှၤဖီၣ်တၢ်စုတၢ်ဝဲၤ, ပှၤဖီၣ်တၢ်စုကဝဲၤ ပှၤအၢပှၤသီတဘျုးဒူၣ်လၢကီၢ် Iraq နီၤ, တမ့ၢ်လၢ Iran ဘၣ်နီၤ, ကီၢ် Iraq ဘၣ်ဆၣ်န့ၣ် ပှၤတရၢအံၤန့ၣ် အကဲဝဲဒၣ် Iran proxies မ့ၢ်နီၤ, အကဲဝဲဒၣ် Iran အပှၤလီၤ. Iran အိၣ်ဝဲဒၣ်လၢအလီၢ်ခံ, အိၣ်ဝဲဒၣ်တဘျုးဒူၣ်လၢကီၢ် Iraq အပူၤန့ၣ် တၢ်န့ၣ် ပမ့ၢ်တဲလၢသုးဒီး တမ့ၢ်ကဲဘၣ်, ပတဲပှၤဖီၣ်တၢ်စုတၢ်ဝဲၤတရၢန့ၣ်သ့နီၤ, ပှၤအၢပှၤသီတရၢန့ၣ် ထီၣ်ဘးလၢအဂၤ 5000 ဃၣ်ဃၣ်န့ၣ် အဝဲပာ်လီၤတၢ်စုတၢ်ဝဲၤ လဲၤမၠးမ့ၢ်နီၤ, ပာ်လီၤဝဲတၢ်စုတၢ်ဝဲၤဒီး ကြေညာလီၤဝဲဒၣ်, ဘၣ်ဆၣ်သနာ်က့ အဝဲသ့ၣ်န့ၣ် တဲလီၤဝဲဒၣ်ဒ်န့ၣ်လီၤ. နာ်က့ အဝဲသ့ၣ်တပာ်ဖျါဝဲဒၣ်အမံၤဘၣ်, အတဟ့ၣ်ဝဲဒၣ်အမံၤဘၣ် ဒီးတဟ့ၣ်ဝဲဒၣ်တၢ်ဂီၤဘၣ်. သနာ်က့န့ၣ်ဒီး လၢတၢ်ကစီၣ် Reuters နီၤ ပာ်ဖျါဝဲဒၣ်လၢ အဂၤ 5000 ဃၣ်ဃၣ်လၢပှၤဖီၣ်တၢ်စုကဝဲၤတဘျုးဖုညါ လၢအအိၣ်ဝဲဒၣ်လၢကီၢ် Iraq အပူၤ လၢအမ့ၢ်ဝဲဒၣ် Iran အိၣ်ဝဲဒၣ်လၢအလီၢ်ခံတရၢန့ၣ် လဲၤမၠးဝဲဒၣ်န့ၣ်လီၤ. ဘၣ်မနုၤဃိလဲၣ် ပျံၤဘၣ်ဝဲဒၣ် Donald Trump န့ၣ်လီၤ. ဘၣ်မနုၤဃိဘၣ်ပျံၤဘၣ် Donald Trump လဲၣ်, Donald Trump ဟဲက့ၤထီၣ်ကဒါဝဲဒၣ်ကီၢ်ခိၣ်န့ၣ် ခဲခဲပသ့ၣ်ညါဝဲဒၣ်လၢ signal ဟဲဝဲဒၣ်အါမးလၢ Donald Trump ကခးဝဲဒၣ် Iran. Donald Trump တဲဝဲဒၣ်လံ ယမ့ၢ်ခး Iran လံဘျီဒ်န့ၣ် မ့ၢ် Iran အပှၤလၢအအိၣ်ဆီလီၤအသး လၢကီၢ်ဖဲလဲၣ်တဘ့ၣ်လဲၣ်န့ၣ်န့ၣ် ယကခးခဲလၢာ်လီၤ. အလီၤတံၢ်လံမ့ၢ်နီၤ, ဘၣ်မနုၤဃိလဲၣ် တၢ်အဝဲ Donald Trump န့ၣ် develop ဝဲတဘျုးဘျီလံ, လဲၤမၠး ပာ်လီၤဝဲနသုတၢ်စုတၢ်ဝဲၤ, မၤတၢ်ဟူးတၢ်ဂဲၤနီတမံၤတဂ့ၤ. နမ့ၢ်မၤန့ၣ် ယကခး Iran ယကခးနသု, ယတခး Iran ဘၣ်န့ၣ် ယကခးနသုလီၤ, ဒၣ်တၢ်လီၤမ့ၢ်နီၤ. သနာ်က့ခဲအံၤ Donald Trump အ busy ဒ်သိးပတဲန့ၣ်မ့ၢ်နီၤ, Donald Trump အတၢ်မၤအါတစဲးဖိ. သနာ်က့ဒီး လၢခဲခဲအံၤန့ၣ် ပထံၣ်ဘၣ်ဝဲဒၣ်လၢ မဟါတနံၤန့ၣ် Donald Trump နီၤ အမဲရကၤ အပှၤမ့ၢ်နီၤ လဲၤဆီလီၤအါထီၣ်န့ၢ်ကဒီးဝဲဒၣ်အံၣ်စရ့လး အ air defense, air defense လၢကျိဒီသဒၢမျိာ်တခါန့ၣ် ပကိးဝဲဒၣ်မံၤလၢ THAAD တခါန့ၣ်န့ၣ် အမဲရကၤအိၣ်ဝဲဒၣ်ဒီး THAAD န့ၣ် ပတီၢ်ထီကတၢၢ်လီၤ. ဒီးဒီသဒၢဒၣ်န့ၢ်ဝဲဒၣ်ကံလိ 200 မ့ၢ်နီၤ, အသီတခိၣ်ဒီးလံန့ၣ်လီၤ. အသီတဆိမ့ၢ်နီၤ, လၢအပူၤကွံာ်န့ၣ် လဲၤဆီလီၤန့ၢ်ဝဲဒၣ်အဝဲအံၣ်စရ့လးတဆိလံ, ဖဲလၢ Iran ခးဒီးအံၣ်စရ့လးတပျၢ်ခံပျၢ်ဝံၤလီၢ်ခံန့ၣ် အဝဲ တပျၢ်ခံပျၢ် တပျၢ်ဝံၤဘျီဒ်န့ၣ် အမဲရကၤဆှၢလီၤန့ၢ်အံၣ်စရ့လးတဆိ လဲၤဆီလီၤန့ၢ်ဝဲဒၣ်ဖဲဖဲန့ၣ် ဒီးဆှၢလီၤအါထီၣ်ဒီးဝဲဒၣ်အသီတဆိန့ၣ်လီၤ. ခဲကအုမုၢ်တနံၤလၢအမဲရကၤမ့ၢ်ခးဘၣ်ဖုးဝဲဒၣ် Iran န့ၣ် အမဲရကၤကခးက့ၤ အံၣ်စရ့လးကခးက့ၤ အန့ၣ်ဘျီန့ၣ် Iran ကခးအမဲရကၤ တၢ်လီၢ်လၢအိၣ်ဝဲဒၣ်လၢ Middle East လၢပကိးဝဲဒၣ် military base တၢ်လီၢ်တဘျုးတီၤ, ဒီးအဝဲဒၣ် Iran ကခးစ့ၢ်ကီးဝဲဒၣ်ဒီး အံၣ်စရ့လးန့ၣ်စ့ၢ်ကီးန့ၣ်လီၤ. ဒ်သိးပတဲန့ၣ် Iran ဒုးခဲခဲဒုး ဟ့ၣ်ဝဲဒၣ်အ signal န့ၣ်လၢတပျံၤတၢ်ဘၣ်, အသ့ၣ်ညါလီၤအသးလၢအတနၢၤဘၣ်, ဘၣ်ဆၣ်သနာ်က့နၢၤဂ့ၤတနၢၤဂ့ၤန့ၣ် စံးတၢ်န့ၣ်ဒီး အဲၣ်ဒိးတဲဝဲဒၣ်လၢ တဟ့ၣ်အရှုံးဘၣ်, ကမၤဝဲတပျၢ်ဒံးတဒ်သိးလၢညါဘၣ်မ့ၢ်နီၤ, ဒီးတဟဲကတိၤသကိးတၢ်စ့ၢ်ကီးလၢ Donald Trump ဃ့ဝဲအသိးလၢ direct ဘၣ်. စံးတၢ်န့ၣ်ဒီး မ့မ့ၢ်လၢအံၣ်စရ့လးန့ၣ် မ့ၢ်ဘၣ်ကတိၤလၢ indirect န့ၣ်ကတုၤလီၤ. ဒီးမ့မ့ၢ်လၢအဝဲဒၣ် Trump ဟီဒုန့ၣ် လီၢ်ကီဝဲဒၣ်လၢ direct လီၤ. ဒီးလၢန့ၣ် Iran ဟီဒုန့ၣ် ယတမၤဝဲဒၣ် direct ဘၣ်, ယလီၢ်ကီဝဲဒၣ်လၢ indirect လီၤ. အဃိသတးန့ၣ်ဒီး အဝဲ degree ထီၣ်ဝဲဒၣ်, ပထံၣ်ဘၣ်ဝဲဒၣ်လၢခဲခဲအံၤန့ၣ် အမဲရကၤဆှၢဃီၤလီၤဝဲဒၣ်အသုးန့ၣ် အါထီၣ်ကဒီးဝဲဒၣ် ခဲလၢာ်ခဲဆ့လၢ Middle East ဟီၣ်ကဝီၤ military base လၢ တၢ်လီၢ်တတီၤတတီၤဒၣ်ဝဲစုာ်စုာ်လၢအိၣ်ဝဲဒၣ်လၢ Kuwait, Bahrain, Qatar မ့ၢ်အဝဲဒၣ် US Arab Emirates တၢ်လီၢ်တဘျုးတီၤလၢ Middle East န့ၣ် ခဲခဲအံၤန့ၣ် အသုးအိၣ်ဝဲဒၣ်တစှၤန့ၢ် 4000 ဂၤဘၣ်. အမဲရကၤသုးန့ၣ် တအိၣ်တစှၤဝဲန့ၢ်ဝဲဒၣ် 4000 ဂၤဘၣ်. ဒီးအတၢ်စုတၢ်ဝဲၤလၢအိၣ်ဝဲဒၣ်လၢ South Korea ဒ်သိးပကိးဝဲဒၣ် defense လၢ Patriot န့ၣ် တီထီၣ်ဝဲဒၣ်ဒီးဟဲက့ၤတီကဒါ ဟဲက့ၤဆီလီၤစ့ၢ်ကီးဝဲဒၣ်တၢ်လီၢ်လၢ အဘူးလိာ်သးဒီး Iran ကီၢ်လၢပကိးဝဲဒၣ်အ military base ဖဲန့ၣ်တတီၤတီၤမ့ၢ်နီၤ ဟဲက့ၤပာ်အါထီၣ်စုဝဲဒီးအချံအိၣ်ဖဲလဲၣ် အကဘီအိၣ်ဖဲလဲၣ်လၢအဟးဆှၣ်တၢ်လၢ အဝဲဒၣ်တၢ်လီၢ်အဂၤန့ၣ် ကိးထီၣ်ဝဲမ့ၢ်ဟဲက့ၤအိၣ် ready ဘူးသးဒီးဟီၣ်ကဝီၤဖဲန့ၣ် ဒီးလၢအဝဲ ကီၢ်မဟါကတဖျၢၣ်န့ၣ် ကီၢ်တဖျၢၣ်န့ၣ် ယကိးမံၤ ယသးပ့ၤနီၣ်မးမးလၢ India ပီၣ်လဲၣ်ကီၢ်တဖျၢၣ်လၢပတဲဝဲဒၣ်လဲၤဆီလီၤပာ်ဝဲဒၣ်အ B2 ကဘီယူၤ Spirit ကဘီယူၤတလီၤမ့ၣ်ပိၢ်ဂၤန့ၣ်မး သုမ့ၢ်သ့ၣ်နီၣ်ကီၢ်တဖျၢၣ်န့ၣ်မ့ၢ်နီၤ သးပ့ၤနီၣ်ဒီးမံၤဒီးလံ အဝဲန့ၣ်န့ၣ် တၢ်လီၢ်ဖဲန့ၣ် ကၠီၤစူၤဝဲဒၣ် 4000 kilometer လၢကီၢ် Iran ယၤ anyway တၢ်လီၢ်လၢဟီၣ်ကဝီၤလၢခဲခဲအံၤန့ၣ်န့ၣ် အဝဲသုးထိၣ်ပာ်ဖှိၣ်ထီၣ်ဝဲဒၣ်အသး အ USS ကဘီခးတၢ်မ့ၢ်ဂ့ၤ အကဘီသုးမ့ၢ်ဂ့ၤ အိၣ်ဖဲလဲၣ်ဖဲလဲၣ်န့ၣ် ခဲခဲန့ၣ် အမၢလီၤဝဲဒၣ်လၢမၢဟဲထီၣ်အိၣ်ဘူးဝဲဒၣ်ဒီး တၢ်လီၢ်ဖဲအံၤမ့ၢ်နီၤ တၢ်လီၢ်လၢအကဲဝဲဒၣ် ကကဲထီၣ်ဝဲဒၣ်တၢ်ဒုးဟီၣ်ကဝီၤဖဲလဲၣ်ဒ်သိးက ready အသးမ့ၢ်နီၤ အန့ၣ်တခါလၢပတဲဘၣ်နီၢ်သး အဃိသတးန့ၣ်ဒီး Donald Trump န့ၣ် တဲဝဲဒၣ်လၢ ကယဲၢ်မ့ၢ်ပှၤဖီၣ်တၢ်စုတၢ်ကဝဲၤ လၢအအိၣ်ဝဲဒၣ်လၢကီၢ် Iran အိၣ်လၢ Syria အိၣ်ဖဲလဲၣ်ဖဲလဲၣ်န့ၣ် နသုလဲၤမၠီဟီမ့ၢ်နီၤ ဒီးပထံၣ်ဘၣ်လၢ Iran ဃီန့ၣ် အဝဲဒၣ်လဲၤမၠီဝဲဒၣ်တနီၤလံ ဒီးပှၤတဒူၣ်န့ၣ် အိၣ်တဘျုးဖုဒ်သိးပတဲန့ၣ် တဘျီလၢ်လၢ်လၢတၢ်မ့ၢ်ကဲထီၣ်သးဒီးအံၣ်စရ့လးန့ၣ် ပှၤတရၢန့ၣ် ပာ်ဖျါထီၣ်သးလီၤ ယၤလီၤယမါလီၤ တဘျီလၢ်လၢ်လၢတၢ်မ့ၢ်ခးဃီၤဝဲဒၣ် military base အမဲရကၤ military တၢ်လီၢ်လၢ Middle East ဖဲအိၣ်ဆီလီၤသးတီတီဒီး Syria မ့ၢ်ဂ့ၤဖဲလဲၣ်ဖဲလဲၣ်န့ၣ် အဒိ ယၤလီၤယမါလီၤ အဝဲသ့ၣ်န့ၣ် ပာ်ဖျါထီၣ်သးက့န့ၣ်မးမးမ့ၢ်နီၤ သနာ်က့တနံၤညါတဲဝဲဒၣ်လၢ လဲၤမၠီလၢကၠီလံ ပျံၤဘၣ်ဝဲဒၣ် Donald Trump စံးတၢ်န့ၣ်ဒီး Donald Trump မ့ၢ်ခး Iran န့ၣ် ကခးဒၣ်ဝဲဒၣ် Iran မ့ၢ်သုတဟဲခးဝဲဒၣ်အဝဲသ့ၣ်တဂ့ၤ ဟဲခးဝဲဒၣ်တၢ်လီၢ်တၢ်ကျဲတဂ့ၤဒီး တဲဝဲဒၣ်ဒ်န့ၣ်မ့ၢ်နီၤ ဘၣ်ဆၣ်သနာ်က့ဒီး အမဲရကၤတဲဝဲဒၣ်လၢနာ်အီၣ်တဝးတနာ်အီၣ်တဝး မ့ၢ် ပာ်လီၤပှၤတၢ် မ့ၢ်ဆ့ဆီအမဲရကၤ မနုၤမတၤန့ၣ်ဟီဒီး ကဘၣ်ကွၢ်စူၣ်လီၤဝဲဒၣ်လၢ ကဘၣ်ကွၢ်လီၤဝဲဒၣ်လၢ satellite န့ၣ် တၢ်ဟူးတၢ်ဂဲၤမၤသးကဲလဲၣ်မ့ၢ်နီၤ ဘၣ်ဆၣ်သနာ်က့ဒီး တၢ်ကစီၣ်တဲဝဲဒၣ်လၢအဝဲသ့ၣ်ဆီလီၤသးအလီၢ်ကျဲသ့ၣ်တဖၣ်န့ၣ် ခဲခဲန့ၣ် empty တၢ်ဟူးတၢ်ဂဲၤတအိၣ်နီတမံၤဘၣ် တထံၣ်လၢၤဝဲဘၣ် သပှၢ်တၢၢ်လီၤ စံးတၢ်န့ၣ် အဝဲဟးထီၣ်ဝဲဒၣ်လၢတၢ်လီၢ်လၢအဝဲသ့ၣ်ဆီလီၤသးအလီၢ်လၢ ကူၣ်တၢ်အၢတၢ်သီမတၤမ့ၢ်နီၤ စံးတၢ်န့ၣ် ကလဲၤအိၣ်ခူသူၣ်တပူၤပူၤသု အဃိသတးန့ၣ်ဒီး Donald Trump အမဲရကၤတဲဝဲဒၣ်လၢနာ်အီၣ်တဝးတနာ်အီၣ်တဝး မ့ၢ်ပာ်လီၤပှၤတၢ် ပှၤဒီးဘၣ်ကနၣ်စူၣ်ဝဲဒၣ်ထံၣ်န့ၣ်လီၤ. အဝဲသ့ၣ်မၤဝဲဒၣ်တၢ်ဆၢတဲာ်ဒ်အံၤန့ၣ် တဲဝဲဒၣ်ဒ်လဲၣ် general နီၤ ပတဲတ့ၢ်မးလၢသုးခိၣ်န့ၣ်လွံၢ်ဂၤ ဒီးအဝဲဒၣ်သုးခိၣ်ဖိန့ၣ်ဃုဂၤ ခဲလၢာ်ခဲဆ့အဂၤ 10 လၢတဲလီၤဝဲဒၣ်လၢ တၢ်ကစီၣ်ပူၤဒိးန့ၢ်ဘၣ်ဝဲဒၣ်ဒ်န့ၣ် ဒီးတဲဝဲဒၣ်လၢ တၢ်ဆၢတဲာ်သ့ၣ်တဖၣ်န့ၣ် မ့ၢ်ဝဲဒၣ်ပနီၢ်ကစၢ်တၢ်ဆၢတဲာ် ဒီး Iran န့ၣ် တတြီအဝဲသ့ၣ်ဘၣ်မ့ၢ်နီၤ Iran တဲဝဲဒၣ်လၢ တၢ်ဆၢတဲာ်အိၣ်လၢသုကစၢ်စုပူၤလီၤ တဘၣ်ဃးယၤဘၣ် မ့ၢ်သုကလဲၤမၠီ သုကမၤမနုၤ သုကမၤမတၤန့ၣ် သုကစၢ်ဆၢတဲာ်လီၤ. မ့မ့ၢ်လၢ Iran နာ်က့န့ၣ် အကစၢ်ဆၢတဲာ်လီၤ. Iran နာ်က့ ကစၢ်ဆၢတဲာ်ဝဲဒၣ်လၢတပာ်လီၤဘၣ် ဒီးခိးလီၤဝဲဒၣ်အမဲရကၤအခိၣ်န့ၣ်လီၤ. ဒီးခိးလီၤအမဲရကၤအခိၣ်န့ၣ် ပကတဲသးဟဲကအု ဒီးခဲခဲအံၤ Iran န့ၣ် တဲပလီၢ်စ့ၢ်ကီးဝဲဒၣ်အ neighbor country, အ neighbor country လၢ အ neighbor country လၢ ထံကီၢ်လၢအိၣ်ဘူးဝဲဒၣ်ပကိးဝဲဒၣ် အဝဲဒၣ်ပီၣ်လဲၣ် Hormuz နီၤ, ဒီးအဝဲဒၣ်ပီၣ်လဲၣ်က့ၢ်ကျၢၤ ဖဲဖဲန့ၣ်မ့ၢ်နီၤ, လၢနမ့ၢ်ထံၣ်ဝဲဒၣ်လၢဟီၣ်ခိၣ်ဂီၤန့ၣ် ခီယကလဲၤဃု, ယတဲတဘၣ်ဘၣ် ယကနဲၣ်လၢဟီၣ်ခိၣ်ဂီၤစဲးဖိ, ပကကွၢ်ဒီးဝဲဒၣ်ဟီၣ်ခိၣ်အသီတဘျီ, ဖဲဖဲအံၤနီၤ အံၤကထံၣ်ဝဲဒၣ်နထံၣ်အံၤ, Iran ကီၢ်အိၣ်ဖဲနထံၣ်အံၤ ပီၣ်လဲၣ် Hormuz အိၣ်ဖဲယၤအံၤ, အဃိန့ၣ် နမ့ၢ်ကွၢ်ကွၢ်ကၠိခါဒၣ်တယံာ်ပသ့ဘၣ် ဘူးပူၤဖိလီၤ, ဒီးလၢခီပၤန့ၣ် အမဲရကၤသုးအိၣ် လၢခီပၤ Iran အိၣ်, ဒီး Iran န့ၣ် လဲၤဆီလီၤဝဲဒၣ်အ radar ဖဲတၢ်လီၢ်ဖဲဖဲအံၤမ့ၢ်နီၤ, ပကတဲဘၣ်လၢသးဟဲကိး အဃိန့ၣ် ပမ့ၢ်က့ၤကွၢ်လၢပီၣ်လဲၣ် Hormuz ဖဲဖဲန့ၣ်နီၤ, အတယံာ်ကၠီၤစူၤယံာ်ဒိၣ်ပသ့ဘၣ် အမံသးခးလိာ်သးကါန့ၣ် အခးဝဲတုၤလီၤ, လၢအမဲရကၤသုးအိၣ်တၢ်လီၢ်ဖဲပကိးဝဲဒၣ် Kuwait မ့ၢ်ဂ့ၤ Bahrain မ့ၢ်ဂ့ၤ, အဝဲဒၣ် United Arab Emirates မ့ၢ်ဂ့ၤ ဖဲန့ၣ်တခွ့ၣ်တခီၣ်န့ၣ်မ့ၢ်နီၤ, Qatar မ့ၢ်ဂ့ၤန့ၣ် အကွၢ်လီၤမဲာ်ဒီး အဝဲဒၣ် Iran ကီၢ်ဖဲဖဲလီၤမ့ၢ်နီၤ, အဃိသတးန့ၣ်ဒီး အဝဲပကတဲကလဲၣ် Iran အကီၢ်ခိၣ်, အကီၢ်ခိၣ်ဝဲလဲၣ်, အဝဲဒၣ် အယၤတလီၢ်ဂၤမ့ၢ်နီၤ အဝဲ ပှၤဟ့ၣ်ကူၣ်တၢ်ခိၣ်ဒိၣ်ကတၢၢ်သးဖုသးပှၢ်တဂၤအံၤတဲဝဲဒၣ်လၢ ဟ့ၣ်ပလီၢ်ဝဲဒၣ်လၢ neighbor country သ့ၣ်တဖၣ်လၢအပျဲဝဲဒၣ် အမဲရကၤသုး တၢ်ဘၣ်မနုၤဃိလၢအဝဲကဲသိၣ်မှံၤဒီးအမဲရကၤဒီး အဝဲသ့ၣ်အလဲၤလီၤဒီသဒၢဝဲဒၣ်ထံကီၢ်သ့ၣ်တဖၣ်န့ၣ်မ့ၢ်နီၤ, အမဲရကၤလဲၤဒီဝဲဒၣ်ထံကီၢ်သ့ၣ်တဖၣ်န့ၣ် လဲၤဆီလီၤဝဲဒၣ်အသုးဖဲပကိးဝဲဒၣ် Bahrain မ့ၢ်ဂ့ၤ, Kuwait မ့ၢ်ဂ့ၤ, Qatar မ့ၢ်ဂ့ၤ အမနုၤမတၤသ့ၣ်တဖၣ်န့ၣ်မ့ၢ်နီၤ, ဒီးဖဲဖဲန့ၣ် Iran တဲဝဲဒၣ်လၢ နသုထံကီၢ်တရၢအံၤန့ၣ် ယဟ့ၣ်သုဝၤန့ၣ်မ့ၢ်နီၤ, သုဟ့ၣ်ဝဲဒၣ်တၢ်ခွဲးတၢ်ယာ်ဒီး ဟ့ၣ်ဝဲဒၣ်တၢ်လီၢ်တၢ်ကျဲလၢ အမဲရကၤသုးဆီလီၤသးအိၣ်ဝဲဒၣ်ဖဲန့ၣ် ဒီးကဟဲခးယၤမ့ၢ်ဂ့ၤ ယကခးအီၤမ့ၢ်ဂ့ၤလၢခဲကအုန့ၣ် သုကပၣ်ဃုာ်ပၣ်ဂီၢ်ဝဲဒၣ် အဃိန့ၣ် သုဝဲဒၣ်အံၤန့ၣ် မ့ၢ်ဝဲဒၣ်ယဒုၣ်ယဒါန့ၣ်လီၤ. ထံကီၢ်မနုၤလဲၣ်, ထံကီၢ် Iraq မ့ၢ်ဂ့ၤ, Qatar မ့ၢ်ဂ့ၤ, ဘျီဒီး United Arab Emirates မ့ၢ်ဂ့ၤ Bahrain မ့ၢ်ဂ့ၤ သ့ၣ်တဖၣ်န့ၣ်မ့ၢ်နီၤ လၢအအိၣ်ဝဲဒၣ်ဖဲ ပတဲညီနုၢ်လိာ်သးဖဲအဘူးဝဲဒၣ်ဒီး Iran ကီၢ်ဖဲန့ၣ်တခုခီန့ၣ် အဃိန့ၣ်န့ၣ် အမဲရကၤမ့ၢ်ခးယၤ ဒီးယမ့ၢ်ခးဝဲဒၣ်အမဲရကၤန့ၣ် အမဲရကၤကဲယဒုၣ်ယဒါမ့ၢ်ယၤ Iran တဲဝဲဒၣ် အဃိန့ၣ် နသုနာ်က့န့ၣ် ကဲဝဲဒၣ်ယဒုၣ်ယဒါန့ၣ်လီၤ အဝဲန့ၣ်မ့ၢ်တၢ်ပလီၢ်န့ၣ်လီၤ တဲဝဲဒၣ်စန့ၣ် ဒီးဖဲဖဲအံၤ နကထံၣ်ဝဲဒၣ်တၢ်ဂီၤတခါအံၤနီၤ သမူသကိးနီၤ ပတဲဝဲဒၣ်လၢခဲခဲန့ၣ် Iran န့ၣ် အအိၣ်ကတဲာ်ကတီၤအသးန့ၣ် ပမၤန့ၢ်အါထီၣ်ဝဲဒၣ်တၢ်ကစီၣ်တစဲးဖိတနံၤညါအံၤ ကဒုးနဲၣ်ဝဲဒၣ် အိၣ်ဖဲလဲၣ်ခီဒံး ခီကၠိဖိနီၤ ယကလဲၤဃုယတၢ်ဂီၤတဘ့ၣ် ယတန့ၢ်ချံဘၣ်ဒံးဒီးခီဒံး အိၣ်ဖဲလီၤ အိၣ်ဖဲလီၤ ပှၤကညီကတဲဒီးယၤ YouTube slow ဒီးယတထူ slow ဘၣ်လၢယမၤ ကွၢ်နီၤ ကွၢ်တၢ်ဂီၤတဘ့ၣ်နီၤ တမူကီးနီၤ အအံၤနီၤ တဲဝဲဒၣ်လၢ Iran deploy the advanced အဝဲဒၣ် Guardian radar စံးတၢ်န့ၣ်ဒီး နမ့ၢ်ထံၣ်ဝဲဒၣ်တၢ်တခါအံၤ radar မ့ၢ်နီၤ ပတဲဝဲဒၣ် radar ပကတဲန့ၢ်လိာ်သးအဂ့ၢ်တစဲးဖိ တၢ်လၢ radar ဒီး defense န့ၣ် အဝဲအလီၤဆီ သနာ်က့ defense န့ၣ် အဝဲပၣ်ဃုာ်ဝဲဒၣ် radar ဘၣ်ဆၣ်န့ၣ် radar လၢ radar န့ၣ် လီၤဆီဆီအိၣ်ဝဲဒၣ်တခါလံ အဝဲဒၣ် Iran န့ၣ် ဆီလီၤဝဲဒၣ် အ radar တခါအံၤ အကိးဝဲဒၣ်အမံၤလၢ Guardian radar မ့ၢ်နီၤ ကလၢက deter ဝဲဒၣ် US ဒီးအံၣ်စရ့လးန့ၣ်လီၤ. လၢကအိၣ်ခိးလီၤဝဲဒၣ်လၢအမဲရကၤဒီးအံၣ်စရ့လး ကဟဲခးအီၤအဆၢကတီၢ်ဖဲလဲၣ်ဘျီဘျီလဲၣ်န့ၣ်လီၤ. တၢ်ဘၣ်မနုၤအဃိလဲၣ် ခဲကဲအသ့ၣ်ညါဝဲဒၣ်လၢ degree အိၣ်ဝဲဒၣ်ဆူၣ်မးနီၤ လၢဒ်လဲၣ်ဒ်လဲၣ်ဂ့ၤန့ၣ်န့ၣ် အမဲရကၤဒီးအံၣ်စရ့လးန့ၣ် target ဝဲဒၣ်လၢကခးအီၤ ကခးအ nuclear တၢ်လီၢ် ကခးအစုကဝဲၤတၢ်လီၢ်နီၤ ဒ်သိးပတဲန့ၣ် ကဘီယူၤ B2 အိၣ်ဘူးလီၤဖဲန့ၣ်လံ ကဘီသုးခးတၢ် USS မနုၤမတၤဟဲအိၣ်ဘူးသးဖဲန့ၣ်တခွ့တခီဒီးဆှၢလီၤအါထီၣ်ဒီးအသုးလံ တၢ်သ့ၣ်တဖၣ်န့ၣ် အမ့ၢ်တမၤတၢ်နီတမံၤ အကလဲၤမၤလၢာ်ကီးတၢ်ဆၢကတီၢ်အမဲရကၤနီၤ ခီဖျိသးလၢခဲကဲအံၤန့ၣ် ယတဲနၤန့ၢ်ဘၣ်န့ၣ် အဝဲဒၣ် plan A မ့ၢ်တန့ၢ်ဘၣ်န့ၣ် plan B လီၤ. အဖီခိၣ်န့ၣ်ဒီး ခဲကဲန့ၣ် Iran န့ၣ် သ့ၣ်ညါလီၤသးလၢ အကဘၣ်အိၣ်ခိးဝဲဒၣ်ပှၤခံဂၤအခိၣ် ဒီးကဘၣ်ကတီၤအသးန့ၣ်လီၤ. အဃိသတးန့ၣ်ဒီး ဆီလီၤဝဲဒၣ်အ radar လၢပကိးဝဲဒၣ် Guardian radar တခါအံၤန့ၣ် လၢတၢ်လီၢ်လၢအကွၢ်ကၠိဃီၤဝဲဒၣ်ဘူးဝဲဒၣ်ဒီး အဝဲ ဘၣ်မနုၤဃိလဲၣ် တၢ်လီၢ်သ့ၣ်တဖၣ်န့ၣ် ကဟဲဝဲဒၣ်ဘူးလၢပီၣ်လဲၣ်မ့ၢ်နီၤ ဘၣ်မနုၤဃိလဲၣ် တၢ်အမဲရကၤမ့ၢ်သးကခးဝဲဒၣ် Iran န့ၣ် အဆိကတၢၢ်န့ၣ် ကသူဝဲဒၣ် military base လၢအအိၣ်ကွၢ်လီၤမဲာ် လၢပီၣ်လဲၣ်ဝၢ်ခီလ့ခီပၤ လၢပတဲဝဲဒၣ်မ့ၢ် Qatar ယီၤ Kuwait ယီၤ Bahrain ယီၤ ကွၢ်ကၠိဃီၤဆူ Iran န့ၣ်လီၤ. အဃိန့ၣ် Iran န့ၣ် ဆီလီၤပာ်ဝဲဒၣ်အ radar တခါအံၤဆူတၢ်မဲာ်ညါ ဒီးအဝဲအံၤဒ်သိးလၢ ပတဲဝဲဒၣ်လၢ အဝဲ အဝဲအပိၢ်စၢ်မၤသးကဲမ့ၢ်နီၤအံၤ ထံၣ်ဝဲဒၣ် ပတဲတဘၣ်ဘၣ် တၢ်ဃးအလီၤဂာ်ဒ်သိးလၢမ့ၢ် internet တၢၣ်လိၤလိၤဘၣ်လိၤလိၤ ထးတရၢအံၤသ့ၣ်နီၤ အဝဲဒၣ် radar တခါအံၤသ့ၣ်နီၤ တၢ် internet တၢၣ်နာ်က့ဒီး radar ကလဲၣ် radar လၢကဒီသဒၢဝဲဒၣ် GPS ကမၤတံာ်တာ်ဝဲဒၣ်ဒုၣ်ဒါလၢအဟဲယူၤသ့ၣ်တဖၣ်န့ၣ်မ့ၢ်နီၤ ဒီးတဲဝဲဒၣ်လၢ radar တခါအံၤန့ၣ် ခးကၠိတၢ် ခးကၠိတၢ်တမ့ၢ်ဘၣ် radar တခါန့ၣ် ခီပညီအသ့ၣ်ညါဆိတၢ်မ့ၢ်နီၤ အသ့ၣ်ညါဆိတၢ်တုၤလၢကံလိ 1000 ဘျဲၣ်မ့ၢ် တဲဝဲဒၣ် တုၤလၢကံလိ 1000 ဘျဲၣ် မ့ၢ် 1000 ဘျဲၣ်ညါဒီးဖးယံာ်စ့ၢ်ကီးညါ သနာ်က့အ defense လၢအသူဝဲဒၣ်န့ၣ် ခးတၢ်န့ၢ်တုၤလၢအကံလိ 4000 sorry 400 တဲဒၣ်ကမၣ်နီၤ အကံလိ 400 သနာ်က့လၢ radar ဟီဒ်န့ၣ် အဝဲသ့ၣ်ညါဆိဝဲဒၣ်တၢ်လၢကဟဲဘၣ်အီၤန့ၣ် အကံလိ 1000 ဘျဲၣ် ယကက့ၤဝဲဒၣ်လၢတၢ်ဂီၤမူကဲး ယကတဲလၢအဂ့ၢ်ကဲးဖိမ့ၢ်နီၤ ဖဲအံၤ နကထံၣ်ဝဲဒၣ်မ့ၢ်နီၤအံၤ စံးတၢ်န့ၣ်ဒီးအဝဲဒၣ် Guardian radar တခါန့ၣ် Iran ကစၢ်တ့ထီၣ်ဝဲဒၣ်လၢ 2011 လံလံ ဒီးအဝဲထုးထီၣ်ပၠးဝဲဒၣ်လၢ 2011 တဘျီလံနီၤ ဒီးအဝဲ radar တခါအံၤန့ၣ် ဒ်သိးလၢ အမဲရကၤမ့ၢ်ဟဲဝဲဒၣ်လၢကဘီယူၤမ့ၢ်ဂ့ၤ, အမ့ၢ်ဟဲဝဲဒၣ်လၢ B2 Spirit ခါန့ၣ်မ့ၢ်ဂ့ၤ, မျိာ် hypersonic ကဟဲမ့ၢ်ဂ့ၤ, ကဟဲတခါလၢ်လၢ်န့ၣ် အဝဲကသ့ၣ်ညါဆိဝဲဒၣ်ဒီး အမၤဝဲဒၣ်မူဒါန့ၣ် ဒ်သိးလၢတၢ်လၢ radar ဒ်န့ၣ် စံးတၢ်န့ၣ် မျိာ်မ့ၢ်ဟဲယူၤ ကဘီယူၤမ့ၢ်ဟဲယူၤန့ၣ် အဝဲဒၣ်ကမၤဟးဂီၤဝဲဒၣ် target မ့ၢ်နီၤ. စံးတၢ်န့ၣ်ဒီး ပတဲဒၣ်ဒိ အဝဲ မျိာ်တဖျၢၣ်ဟဲယူၤမ့ၢ်နီၤ, မျိာ်တဖျၢၣ်ဟဲယူၤဘျီဒ်န့ၣ် ဟဲယူၤဘျီဒီး radar ဃီဒီးကွၢ်လၢအကဖီၣ်ဆိဝဲဒၣ်န့ၣ်နီၤ, မ့ၢ်ဖီၣ်ဆိဝဲဒၣ်ကံလိ 1000, မ့ၢ်သ့ၣ်ညါဆိဝဲဒၣ်ကံလိ 1000 န့ၣ် အီ လၢန့ၣ်တၢ်တဂၤန့ၣ်ဟဲလံ စံးတၢ်န့ၣ်ဒီး အဝဲသ့ၣ်ညါဆိဝဲဒၣ်ဒီး အမၤတံာ်တာ်ဝဲဒၣ်နီၤ, ပကတဲလဲၣ် အဝဲမၤတံာ်တာ်ဝဲဒၣ် GPS ဘၣ်မနုၤလဲၣ် မျိာ်လၢဟဲမ့ၢ်ဂ့ၤ ကဘီယူၤလၢမ့ၢ်ဟဲန့ၣ် အဝဲသ့ၣ်ဟဲစ့ၢ်ကီးဒီးအ target ဒၣ်ဝဲ, အဟဲစ့ၢ်ကီးဝဲဒၣ်ဒီးအကစၢ် radar ဒၣ်ဝဲ, ဒၣ်ဝဲမ့ၢ်သနာ်က့လၢအဝဲ Iran ဆီလီၤဝဲဒၣ် radar တခါန့ၣ် ဒ်သိးလၢကမၤတံာ်တာ်ဆိဝဲဒၣ် မျိာ်လၢဟဲယူၤန့ၣ် အ GPS ကျဲကမၣ်ဟဲဝဲလၢတၢ်တဘၣ်လၢၤဘၣ်အပိၢ်စၢ်က့န့ၣ်မ့ၢ်နီၤ, ဒီးတဲဝဲဒၣ်ကကန့ၣ် တပတီၢ်လၢအကမၤ ခီပညီမ့ၢ်ဝဲဒၣ်တၢ်တၢတၢဆိတပတီၢ်လၢ radar ကမၤတံာ်တာ်ဆိဝဲဒၣ် အဝဲဒၣ်ဒုၣ်ဒါလၢဟဲ မျိာ်လၢဟဲန့ၣ် ဆဲးဝဲဒၣ်ကလီၤဝဲဒၣ်ဖဲ nuclear တၢ်လီၢ်တတီၤန့ၣ် ဘၣ်ဆၣ်ခီဖျိလၢ radar မၤတံာ်တာ်အဃိန့ၣ် နၢဝဲတဘၣ်လၢၤဘၣ်, ဘၣ်ဒီးန့ၣ် ဘၣ်သ့ၣ်လဲၤဝဲလၢ target တလိၤလၢၤဘၣ်, ကလဲၤဘၣ်လၢအဂၤတတီၤ, အဝဲန့ၣ်တၢတပတီၢ်လၢ Iran ဒီသဒၢဝဲဒၣ်ဒီးဆီလီၤဆိဝဲဒၣ် radar ခဲလၢာ် ဖးယံာ်ကံဒ်သိးလၢကဒီသဒၢဆိဝဲဒၣ်ဒီးကမၤတံာ်တာ်ဝဲဒၣ် ဒုၣ်ဒါလၢဟဲသ့ၣ်တဖၣ်န့ၣ်န့ၣ်လီၤ. ဒီးခံပတီၢ်တပတီၢ်န့ၣ် defense, ခံပတီၢ်တပတီၢ် defense လၢပတဲဝဲဒၣ် အမဲရကၤဝဲလဲၣ် sorry, အကစၢ်တၢ်ဒီး Russia ဟ့ၣ်လီၤအီၤလၢပကိးဝဲဒၣ် S-400, S-400 န့ၣ် အတၢ်ပာ်မ့ၢ်နီၤ, ယတဲမး S-300 နာ်က့ အတၢ်န့ၣ် S-400 န့ၣ် အတၢ်အိၣ်စ့ၢ်ကီးလၢ Russia ဟ့ၣ်လီၤအီၤ, ဒီးစံးတၢ်န့ၣ်ဒီး လၢန့ၣ်န့ၣ်ဒိၣ်န့ၣ်ဟဲလံမ့ၢ်နီၤ, ဘၣ်ဝဲဒၣ်ဒီး radar လံ, ဘၣ်ဝဲဒၣ် radar လံနီၤ, အဝဲကဟဲဝဲဒၣ်လၢ target တခါန့ၣ်အဒုန့ၣ် အတၢ်တလိၤလၢၤဘၣ်ဒီးကလဲၤနၢ်ကၠိလီၤ. ခီဖျိသးလၢတၢ်မၤတံာ်တာ်ဝဲဒၣ် GPS သ့ၣ်မတၤသ့ၣ်လီၤဒီး ဟဲတယာ်တၢ်ဘၣ်လီၤ. လၢနဟဲအီၤဒုဒီး defense န့ၣ် သ့ၣ်ညါဝဲ defense အိၣ်ဃီလီၤခိးဒီးကခးပိၢ်ဖးဝဲဒၣ် စဲးန့ၣ်မ့ၢ်နီၤ. အဝဲန့ၣ် ခံပတီၢ်တပတီၢ်လၢသူဝဲဒၣ် defense တၢပတီၢ်ဒီးကမၤဟးဂီၤဆိဝဲဒၣ် radar ဘၣ်မနုၤအဃိလဲၣ်, မျိာ်တဖျၢၣ်လၢဟဲယူၤမ့ၢ်ဂ့ၤ ကဘီယူၤတဘ့ၣ်လၢကဟဲတၢၤလီၤမ့ၣ်ပိၢ်မ့ၢ်ဂ့ၤ, အဝဲကဘီယူၤတဘ့ၣ်လၢကဟဲခးဒၣ်ဆူ Iran ကီၢ်မ့ၢ်ဂ့ၤန့ၣ် ကဘၣ်ဟဲခီဖျိဝဲဒၣ် radar တပတီၢ်ခံပတီၢ် သၢပတီၢ်ဒီး defense ကလိၣ်လိၣ်ကတုၤလီၤဝဲဒၣ်လၢ အဝဲ Iran ကီၢ်ပူၤမ့ၢ်နီၤ. အန့ၣ်ခီဒီးပတဲဝဲဒၣ်လၢ Iran အတၢ်ကတဲာ်ကတီၤသးမ့ၢ်နီၤ, မ့ၢ်အမၤဝဲအိၣ်ထီၣ်ထဲလဲၣ် တအိၣ်ထီၣ်ထဲလဲၣ်ဒီး ပတသ့ၣ်ညါဘၣ်. တၢ်ကစီၣ်အီၤဒု တဲဝဲဒၣ်ကဲန့ၣ်လၢ Iran ဒီး ရှဲပၠးဝဲဒၣ်ဘၣ်ဃးလၢ အ Guardian radar တခါအံၤအဂ့ၢ်မ့ၢ်နီၤ. ဒီးဖဲဖဲန့ၣ်ဒီး စံးတၢ်န့ၣ်ဒီး အဝဲ လၢတၢ်ကဲန့ၣ်အဃိန့ၣ် သမူသကိးသ့ၣ် အဝဲ နမ့ၢ်သ့ၣ်နီၣ်ထီၣ်လၢအပူၤကွံာ် အံၣ်စရ့လးလဲၤခးဝဲဒၣ် Iran လၢလီၢ်ခံကတၢၢ်တဘျီန့ၣ် ဖဲလဲၣ်တလါန့ၣ် တိၢ်နီၣ်တဘၣ်လၢၤဘၣ်. ယတိၢ်နီၣ်ဘၣ်တခါလၢအဝဲလဲၤခးဝဲဒၣ်တချုးလၢအကလဲၤခးဝဲဒၣ် ပကတဲလဲၣ် အဆီလီၤဝဲဒၣ်သုး မ့ၢ်ဘၣ် အ defense တၢ်လီၢ်သ့ၣ် ဒီးအဝဲ အသုးတၢ်လီၢ်သ့ၣ်တဖၣ်န့ၣ်မ့ၢ်နီၤ, ဘၣ်န့ၣ်န့ၣ် အံၣ်စရ့လးန့ၣ် အဝဲလဲၤခးဟးဂီၤဆိဝဲဒၣ် Iran အ radar မ့ၢ်နီၤ. ဘၣ်မနုၤန့ၣ် တၢတပတီၢ်န့ၣ် နမ့ၢ်သ့ၣ်ညါဒ်အံၤဘျီန့ၣ် နကဘၣ်မၤဟးဂီၤဆိ radar လၢအပူၤကွံာ်အံၣ်စရ့လးလဲၤခးဝဲဒၣ် Iran အကတၢၢ်တဘျီန့ၣ် အဝဲလဲၤမၤဟးဂီၤဝဲဒၣ် Iran အ radar န့ၣ် သူဝဲဒၣ် drone ဖိလီၤ. တမ့ၢ်တဆံး drone ဖးဒိၣ်ဘၣ် ဒ်သိးပမ့ၢ်သ့ၣ်နီၣ်ထီၣ်က့ၤလၢပတဲသးလၢအပူၤကွံာ်မ့ၢ်နီၤ. ဒ်န့ၣ်အသိးလီၤ ခဲခဲအံၤနာ်က့န့ၣ် အဝဲခီဖျိသးလၢ Iran န့ၣ် အိၣ်ခိးလီၤအခိၣ် radar တပတီၢ် radar ခံပတီၢ်တပတီၢ်လၢအကဲဝဲဒၣ် defense အ radar မ့ၢ်လၢ defense အ radar န့ၣ် အဝဲမၤတွဲဒၣ် အမၤတွဲဒၣ်ဒီး defense လၢအခးပိၢ်ဖးဝဲဒၣ်မျိာ်မ့ၢ်နီၤ. အဃိန့ၣ် ခံပတီၢ်သၢပတီၢ်ခဲအံၤန့ၣ် တၢ်လၢတၢ်ဂ့ၢ်ကဲန့ၣ်အဃိန့ၣ်နီၤ အမဲရကၤနာ်က့န့ၣ် ဒ်သိးလၢကဒုးဝဲဒၣ် Iran တဘျီန့ၣ် ကဘၣ်ကတဲာ်ကတီၤသး တၢ်ခဲလၢာ်လၢအလိၣ်လိၣ်ဆိဖဲလဲၣ်တခါလဲၣ် ဖျဲၣ် A ဖျဲၣ် B ဖျဲၣ် C အဖီခိၣ်န့ၣ်ဒီး အမဲရကၤနာ်က့န့ၣ် မ့ၢ်ခဲကအၢအမ့ၢ်သးလဲၤခးဝဲဒၣ် Iran နာ်က့န့ၣ် အကဘၣ်မၤဟးဂီၤဆိဝဲဒၣ် Iran အ radar န့ၣ်လီၤ. ဒီးမ့ၢ်တမၤဆိဝဲဒၣ် radar ဘၣ်န့ၣ်ဒီး ခဲကအၢဒီးမျိာ်သ့ၣ်တဖၣ်န့ၣ် လဲၤဒီး target န့ၣ် တတုၤဃီၤဘၣ်မ့ၢ်နီၤ ဒ်သိးပတဲန့ၣ် ဒီးခဲခဲအံၤ ယကတဲတစဲးဖိလၢအဝဲအံၤ radar တခါအံၤနီၤ ဆီလီၤဃာ်ဝဲဒၣ် ဒီးအါန့ၢ်အန့ၣ်န့ၣ် တဲဝဲဒၣ် ယဘူၣ်ကသးပ့ၤနီၣ် အဝဲအါန့ၢ်အန့ၣ်န့ၣ် radar တခါအံၤန့ၣ် ယကတဲန့ၢ်ပၠးသုဖဲစဲးဖိ အဝဲန့ၣ် ကွၢ်တၢ်တခါအံၤ စံးတၢ်န့ၣ်ဒီး radar တခါအံၤန့ၣ်နီၤ ခးကၠိတၢ်န့ၢ်တုၤလၢ ခးကၠိတၢ်မ့ၢ်ဘၣ် ခီပညီသ့ၣ်ညါဆိတၢ်မ့ၢ်နီၤ သ့ၣ်ညါဝဲဒၣ်ဒုၣ်ဒါဟဲန့ၣ် radar န့ၣ် ဖီၣ်ဝဲဘၣ်တဘျီဃီလၢကံလိတကထိဘျဲၣ်န့ၣ် စံးတၢ်န့ၣ်ဒီး တဘျီတခီၣ်န့ၣ် အမ့ၢ်ဟဲဝဲဒၣ်လၢ မျိာ်နာ်က့န့ၣ် ကဟဲခံကလုာ်မ့ၢ်နီၤ ကဟဲဝဲဒၣ်လၢပကိးဝဲဒၣ် ballistic missile ဒီး cruise missile, ballistic missile န့ၣ် အကဲဝဲဒၣ်လၢအယူၤထီၣ်ဘျီဟဲက့ၤကွံာ်လီၤသးရၢန့ၣ်ဧါ တၢ်တရၢန့ၣ်ဒီး radar ဖီၣ်တဘၣ်ကကျီဘၣ်တၢ်ယူၤထီၣ်ဖးထီၣ်ကံ တမ့ၢ်လၢဟဲဟဲက့ဘၣ်မ့ၢ်နီၤ ယူၤယူၤထီၣ်ဖးထီၣ်ကံလၢ atmosphere အချၢဃံ တလၢဖဲန့ၣ်ဘၣ်ဟဲက့ၤလီၤတဲာ်န့ၣ် ပကိး ballistic missile မ့ၢ်လၢ cruise missile ဟီဒ်န့ၣ် အယူၤတထီၣ်ဘၣ် အဟဲရူဘျၢဘျၢကဲလီၤ တမ့ၢ်လီၤတဲာ်က့ဘၣ်မ့ၢ်နီၤ အဝဲလဲၤလိၤလိၤကဲလီၤ တၢ်တရၢန့ၣ်ဟီဒ်န့ၣ် radar နာ်က့ဖီၣ်ဝဲဘၣ်ညီ အဃိသတးန့ၣ်ဒီး တဲဝဲဒၣ် Iran တဲဝဲဒၣ်လၢသးကိးဝဲ Guardian radar တခါအံၤန့ၣ် အကဟဲဝဲဒၣ်တလၢဝဲဒၣ်လၢ atmosphere အဖီခိၣ်လၢပကိးဝဲဒၣ် ballistic missile မ့ၢ်ဂ့ၤ လၢအမဲရကၤမ့ၢ်ဟဲခးအီၤကမ့ၢ်နီၤ တဲဝဲဒၣ်ကဲကဲန့ၣ် မ့တမ့ၢ်တသ့ၣ်ညါဘၣ် အဝဲဒၣ်အမဲရကၤမ့ၢ်ဟဲခးအီၤကန့ၣ် မ့ၢ်သူဝဲဒၣ် ballistic missile မ့ၢ်ဂ့ၤန့ၣ် အဝဲကသ့ၣ်ညါဆိဝဲဒၣ်လၢ အကံလိန့ၣ် လၢအဖီခိၣ်တကထိဘျဲၣ်လၢန့ၣ်ညါမးန့ၣ် ကသ့ၣ်ညါစ့ၢ်ကီးဝဲဒၣ် ဒီးမ့ၢ်ဟဲစ့ၢ်ကီးဝဲဒၣ်လၢ cruise missile ဟဲလိၤလိၤလၢ low level ဟဲဝဲဒၣ်လၢ level လၢအဖုၣ်နာ်က့န့ၣ် အသ့ၣ်ညါစ့ၢ်ကီးဝဲဒၣ် မ့ၢ်ဒီး radar ဒီးအိးထီၣ်ကိးပူၤကွၢ်တၢ်လၢမူကပိာ်လိၤ ဖးထီကံနီၤ အဃိန့ၣ် radar တနီၤနီၤန့ၣ် အဝဲကသ့ၣ်ညါဝဲဒၣ်လၢမျိာ်လၢဟဲယူၤလၢတၢ်ဖီခိၣ်လီၤ. မ့ၢ်ဟဲဝဲဒၣ်လၢ low တၢ်ဖီလာ်က့န့ၣ် တသ့ၣ်ညါဘၣ်. ဘၣ်ဆၣ်န့ၣ် တဲဝဲဒၣ်သး Guardian radar တခါအံၤန့ၣ် ကဟဲဝဲဒၣ်လၢ တၢ်ဖီခိၣ်မ့ၢ်ဂ့ၤ ကဟဲဝဲဒၣ်လၢ low level မ့ၢ်ဂ့ၤန့ၣ် အသ့ၣ်ညါဆိဝဲခဲလၢာ်လီၤ. ကဟဲလၢကစၢၢ်ဖီခိၣ်မ့ၢ်ဂ့ၤ နီၤ ခီပညီ ဘၣ်မနုၤအဃိလဲၣ် တၢ်လီၢ် Iran ဟီဒ်န့ၣ် အဝဲအိၣ်ဒီးကစၢၢ်ကလိစ့ၢ်ကီးမ့ၢ်ဒ်သိးပတဲမ့ၢ်နီၤ. အဃိန့ၣ်ဒီး hypersonic မျိာ်တဖျၢၣ်လၢမ့ၢ်ဟဲယူၤလံန့ၣ် ကဟဲ တနီၤနီၤန့ၣ် ကဟဲခီကစၢၢ်ကလိဒီးကယူၤက့က့န့ၣ် မနုၤမတၤနီၤကဟဲက့ အဃိန့ၣ်ဒီး အဝဲကတီၤဃာ်ဝဲဒၣ် radar တခါန့ၣ်ဒီး ကဟဲဒ်လဲၣ် ကဟဲဒ်လဲၣ်န့ၣ် အသ့ၣ်ညါဝဲခဲလၢာ် ကဟဲလၢ high ကဟဲလၢ low ခဲလၢာ်ခဲဆ့န့ၣ် တဲဝဲဒၣ်အ radar တခါန့ၣ် သ့ၣ်ညါဃာ်ဝဲဒၣ် လီၤတံၢ်လီၤဆဲးန့ၣ်လီၤ. ဒီး မၤတၢ်ထဲလဲၣ်တမၤတၢ်ထဲလဲၣ်ဒီး ပကတဲလဲၤလဲၣ်တွံၣ်တလီၤဒံးဘၣ်ဒီး ပယာ်တဘၣ်ဘၣ် နာ်က့အတဲဆိဝဲကဲန့ၣ် ပဘၣ်ကွၢ်ဒီးထံၣ်လၢအမဲရကၤမ့ၢ်လဲၤမၤပှၢ်တၢၢ်လၢအပိၢ်စၢ်ကလဲၤမ့ၢ်အရံဒါန့ၣ် မၤကီၢ်တၢ်ပှၢ်တၢၢ်ကပဘၣ်ကနၣ်ထွဲဒီးခံတထံၣ်ဒီးမးန့ၣ်ခါန့ၣ် သနာ်က့ဒီး အဝဲ လၢတၢ်န့ၣ်ကဲန့ၣ်အဃိန့ၣ်နီၤ ဒ်လဲၣ်ဒ်လဲၣ်ဂ့ၤန့ၣ်နီၤ လီၤတံၢ်လံလၢအံၣ်စရ့လးဒီးအမဲရကၤန့ၣ် အိၣ်ဝဲဒၣ်ဒီးအတၢ်ဖျဲးလီၤတံၢ်လီၤဆဲး မ့ၢ်ဒုးန့ၣ် ကဘၣ်ဒုးအပိၢ်စၢ်လဲၣ် အံၣ်စရ့လးကဘၣ်မၤမူဒါမတၤလဲၣ် အမဲရကၤကဘၣ်မၤမူဒါမတၤလဲၣ် သ့ၣ်မတၤန့ၣ်မးဒီး ဒီးတၢ်ကစီၣ်ဟူထီၣ်စ့ၢ်ကီးဝဲဒၣ်တစဲးဖိတစဲးဖိလၢ အဝဲအမဲရကၤန့ၣ် ဖျဲးဝဲဒၣ်ဒ်သိးလၢကမၢဝဲဒၣ်အံၣ်စရ့လးခး Iran နီၤ ကမၢဝဲဒၣ်အံၣ်စရ့လးခးဆိ ဒီးအံၣ်စရ့လးထဲမ့ၢ်တန့ၢ်ဒၣ်အဝဲဒၣ်ကဝၢ်လီၤ ဒ်သိးပတဲလီၤ အံၣ်စရ့လးမ့ၢ်လဲၤလံဘျီန့ၣ် အမဲရကၤလဲၤလီၤ အမဲရကၤမ့ၢ်လဲၤလံဘျီန့ၣ် အံၣ်စရ့လးလဲၤလီၤ တၢ်တခါန့ၣ် အဝဲတွဲဘဲးလီၤ တခါန့ၣ် ပသ့ၣ်ညါပာ်စၢၤလံမးနီၤ ဒီး အဃိသတးန့ၣ် ခဲခဲအံၤန့ၣ် နထံၣ်ဝဲဒၣ်လၢအမဲရကၤန့ၣ် ဆှၢလီၤဝဲဒၣ်အ B2 Spirit နီၤ ခီၣ်ထံးခါန့ၣ် ဆိကမိၣ်ဝဲဒၣ်လၢ S-400 လၢအကဲဝဲဒၣ် Russia air defense S-400 န့ၣ် ခီပညီ lock ဝဲဒၣ် B2 Spirit ကဘီယူၤတၢၤလီၤမ့ၣ်ပိၢ်တန့ၢ်ဘၣ် ဆိကမိၣ်ကဲန့ၣ် ဘၣ်ဆၣ်သနာ်က့ လၢခံန့ၣ် Russia မ့ၢ်ဂ့ၤ Iran မ့ၢ်ဟဲ explain ဝဲဒၣ် B2 န့ၣ် ကမၤဟးဂီၤ B2 အဂီၢ်န့ၣ် စံးဒၣ်န့ၣ် ကဘီယူၤ B2 Spirit မ့ၢ်ဟဲတၢၤလီၤမ့ၣ်ပိၢ်န့ၣ် S-400 လၢ Russia တၢ်န့ၣ် ပြဿနာ တအိၣ်ဘၣ် တဲဝဲဒၣ် S-400 100 လီၤမးနီၤ အဝဲဒၣ်ခးပိၢ်ဖးဆိတၢ်န့ၣ် 400 ဒီးဘၣ်မနုၤအဃိလဲၣ် တဲဝဲဒၣ် အကမၤဟးဂီၤဝဲဒၣ် B2 န့ၣ် ညီဒိၣ်န့ၢ်ဒံး မၤဟးဂီၤဝဲဒၣ်ကဘီယူၤ F-35 ဒ်လီၤ. တၢ်ကဘီယူၤတၢၤလီၤမ့ၣ်ပိၢ်ဒီးကဘီယူၤခးတၢ်ဒုးအလီၤဆီဝဲသ့ၣ်နီၤ တၢၤလီၤမ့ၣ်ပိၢ်ခါဒီး ဘၣ်တၢၤလီၤမ့ၣ်ပိၢ်လီၤ. အကခးထွဲဝဲခံဖးယံာ်ယံာ်လဲၤတန့ၢ်ဘၣ် ဝဲလၢကဘီယူၤခးတၢ်ဒီးခးထံၣ်န့ၣ် လွဲၤဖျိဖးယံာ်ယံာ် တလိၣ်လၢဘၣ်လဲၤဘူးဘူးဝဲဒၣ်လၢ target ဘၣ် နခးကၠိဒီးလွဲၤလီၤမး မ့ၢ်ကဘီယူၤမ့ၣ်ပိၢ် တၢၤလီၤမ့ၣ်ပိၢ်လဲၤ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 မ့ၢ်ဘူးမးနဘၣ်တၢၤလီၤ လဲၤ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 မ့ၢ်ဘူးထီၣ်မးနဘၣ်တၢၤလီၤကဲန့ၣ်မးနီၤ အလီၤဆီမးနီၤ အဃိသတးန့ၣ်ဒီး ဒီးတၢ်လၢကဘီယူၤတၢၤလီၤမ့ၣ်ပိၢ်ဒီး ဒ်သိးလၢပကိးဝဲဒၣ် အ B2 ဒုးဖးချ့ဒုးဖးချ့လံ သနာ်က့န့ၣ် တဲဝဲဒၣ် အမ့ၢ်အချ့ဒုးန့ၣ် လဲၤထိၣ်သတြီၤဝဲဒၣ်လၢ ပတဲလၢ F-35 ဒုးတဘၣ်ဘၣ် တၢ်မ့ၢ်သးလၢ မ့ၣ်ပိၢ်လၢအမဲရကၤကလဲၤသူဝဲဒၣ် ပကိးဝဲဒၣ်လၢ အဝဲဒၣ် GBU 57 န့ၣ်ဒီး ကဘီယူၤ 35 တီတန့ၢ်ဘၣ် ကဘၣ်မ့ၢ်ဒၣ်လၢ B2 Spirit တီလီၤ. စံးတၢ်န့ၣ်ဒီး ကဘီယူၤလၢအဆံးဒီးကတီမ့ၣ်ပိၢ်လၢအဆံး ကဘီယူၤလၢအဒိၣ်န့ၣ် ကတီမ့ၣ်ပိၢ်လၢအဒိၣ် စံးတၢ်န့ၣ်ဒီး အဝဲ ကဘီယူၤအဒိၣ်လၢပတဲဝဲဒၣ် ကဘီယူၤတၢၤလီၤမ့ၣ်ပိၢ်အဝဲဒၣ် B2 Spirit န့ၣ် လဲၤတၢၤလီၤဝဲဒၣ် အဝဲဒၣ် bunker buster လၢအမ့ၢ်ဝဲဒၣ် GBU 57 လီၤတဲာ်လံန့ၣ် ကဘီယူၤလၢအဆံးတရၢလၢအတီဝဲဒၣ်မ့ၣ်ပိၢ်လၢ MK တရၢဒီးဒ်န့ၣ် တၢၤလီၤထွဲဝဲဒၣ်ခံ န့ၣ်မ့ၢ်နီၤ အဝဲန့ၣ်န့ၣ်လၢပှၤတဲတၢ်ကစီၣ်ရှဲပၠးဝဲဒၣ်ဒီး ပတဲဘၣ်န့ၣ်လိာ်သးအပိၢ်စၢ်ကကန့ၣ် လၢအဘၣ်ရဲၣ်ကျဲၤဝဲဒၣ်လီၤတံၢ်လီၤဆဲး သနာ်က့တချုးလၢတၢ်ဝဲန့ၣ်ကဲထီၣ်ဘၣ်န့ၣ် ကဘၣ်မၤဟးဂီၤဆိဝဲဒၣ် Iran radar န့ၣ်လီၤ. အခီပတဲတပာ်စၢၤလၢ Iran အကီၢ်လၢဆီလီၤဃာ်သးအစုကဝဲၤလီၤမ့ၢ် ပတတဲဒ်လၢကီၢ်အဂၤလၢ Iran ပှၤတရၢသ့ၣ်တဖၣ်န့ၣ်ဒံးဘၣ်. ခဲခဲဒီး Iran ဒုးအိၣ်ဂီၤကၢ်ထီၣ်သးဒီး ဒီသဒၢပာ်စၢၤအသးတမီၢ်မီၢ်န့ၣ်မ့ၢ်နီၤ. ဒီးလၢတၢ်ဂ့ၢ်ကဲန့ၣ်အဃိန့ၣ်ဒီး အဝဲဒၣ် B2 တချုးလၢ B2 လဲၤဘၣ်န့ၣ် B2 Spirit ကဘီယူၤတၢၤလီၤမ့ၣ်ပိၢ်လဲၤဘၣ်န့ၣ် ကဘၣ်သူဝဲဒၣ်ကဘီယူၤလၢအချ့တရၢန့ၣ် ဒ်သိးလၢကဘီယူၤ 35 ဒီး မ့မ့ၢ် အမ့ၢ်ဟးထီၣ်ဝဲဒၣ်လၢကီးလၢပတဲန့ၣ်လိာ်သးတဖျၢၣ်လၢ India ကီးန့ၣ် ကံလိ 4,000 ညါန့ၣ် ကဘီယူၤ fighter jet 35 တညီဘၣ် တၢ်ဒ့ၣ်စၢၤယံၤ ဒီးကဘၣ်သူဝဲဒၣ် military base လၢအအိၣ်ဘူးဝဲဒၣ်ဒီး အအိၣ်ပာ်ဃာ်ဝဲဒၣ်ပစၢၤဖဲ Middle East အဝဲအမဲရကၤသုးအိၣ်တၢ်လီၢ်သ့ၣ်တဖၣ်န့ၣ်မ့ၢ်နီၤ ပကိးဝဲလၢ Central Command အိၣ်တၢ်လီၢ်ဖဲဖဲန့ၣ်န့ၣ် တဘျုးတီၤ လၢသုးအိၣ်ဆီလီၤသးဖဲဖဲန့ၣ် သနာ်က့ဒီးလၢပှၤတရၢမ့ၢ်န့ၢ်လၢၤဘၣ်န့ၣ် B2 န့ၣ် အိၣ်ကၠီကၠီယံၤ ဘၣ်မနုၤလဲၣ် ဘၣ်ယိၣ်ဝဲဒၣ်စ့ၢ်ကီးလၢ အဝဲဒၣ်ကကဲထီၣ်ဝဲဒၣ်ဒုၣ်ဒါ target န့ၣ် အဝဲ အလဲၣ်က့ အဝဲဒၣ်အမဲရကၤန့ၣ် တလဲၤဆီလီၤဝဲဒၣ်ဘူးဘူးဖဲ Iran ဘၣ် လဲၤဆီလီၤဝဲဒၣ်လၢအကိးတၢ်လီၢ်လၢ လၢ India Ocean ဖဲန့ၣ်မ့ၢ်နီၤ India ပီၣ်လဲၣ်ဖဲဖဲန့ၣ်န့ၣ် အဃိသတးန့ၣ်ဒီး အဝဲန့ၣ်တခါလၢ plan ဝဲဒၣ်တခါတခါဒၣ်ဝဲစုာ်စုာ် အဃိသတးန့ၣ်ဒီးလၢပတဲန့ၢ်လိာ်သး အဝဲအံၤလၢ Iran တဝဲဒၣ် မ့ၢ်အဝဲဒၣ်တၢ်ဘၣ်ယိၣ်အိၣ်ဒိၣ်မးဒီး မုၢ်ဆ့ၣ်ထီၣ် မုၢ်ဝါထီၣ် မုၢ်ဟါလီၤဖဲလဲၣ်တနံၤလဲၣ် တၢ်ကသီၣ်တၢလၢ တၢ်ယါလီၤခိၣ်သၣ်ဃံန့ၣ်န့ၣ် အဝဲသ့ၣ်အိၣ် တၢ်လၢအအိၣ်န့ၣ် ကဘၣ်ထုးထီၣ်ဃာ်ဝဲဒၣ်လၢကဒီသဒၢဝဲဒၣ်အသးန့ၣ်လီၤ. အဝဲန့ၣ်တခါလၢပထံၣ်ဘၣ်ဝဲဒၣ် degree ထီၣ်ဒိၣ်မး ဒီးပမ့ၢ် follow ဒၣ်တၢ်ကစီၣ်န့ၣ် နထံၣ်လီၤကိးမုၢ်နံၤဒဲးန့ၣ် အမဲရကၤဆှၢလီၤမနုၤ ဆှၢလီၤတီလီၤတီလီၤမနုၤမတၤ အမ့ၢ်တီလီၤလၢတမီၢ်မီၢ်လၢဘျီဒီး ကၠီၤထီၣ်ကၠီၤလီၤဝဲကဲ မီၢ်မီၢ်လီၤဒီး အကဘၣ်ကမၤတၢ်တမံၤမံၤမးနီၤ. အဃိန့ၣ် တၢ်လၢ Donald Trump ခီဒုဒၣ် အဝဲတနံၤတမျိုးတနၤတမျိုးလီၤ ဒီးအဝဲမ့ၢ်သးကမၤတကမၤလီၤ မၤသးလၢပှၤတဒူၣ်န့ၣ် အပျံၤဒိၣ်ဆံးလီၤ Donald Trump လီၤ. Joe Biden လၢညါပျံၤဝဲဘၣ် Joe Biden မံကၠူမံခ့ မၤတၢ်ဘူၣ်လိၤလိၤ အါနၢ်လိၤလိၤ တမၤဘၣ်လိၤလိၤ မ့ၢ်လၢ Trump အီၤဒုတဲ မ့ၢ်တဲသၢသၢမၤလီၤမၤလီၤမးနီၤ. အဃိန့ၣ် လၢန့ၣ်ဒူၣ်န့ၣ် လၢ Iraq အတနီၤန့ၣ်အီၤဒုန့ၣ် လဲၤမ့ၢ်အီၤပာ်စၢၤလံ ဘၣ်ယိၣ်ဝဲဒၣ်လၢ Donald Trump ကဟဲယါအီၤန့ၣ် တအဲၣ်ဒိးစ့ၢ်ကီးဝဲဒၣ်ဘၣ်အဃိန့ၣ်ဒီး ပနၢ်ဟူဘၣ်ဝဲဒၣ်ကဲန့ၣ်မးဒီး နထံၣ်လၢ Netanyahu လဲၤဝဲဒၣ်ဆူ အဝဲဒၣ် Washington လဲၤဝဲဒၣ်ဆူအမဲရကၤဒ်ထံၣ်လိာ်သးရဲၣ်ကျဲၤ ဒီးပမ့ၢ်က့ၤကွၢ်က့ၤဒီးအဝဲ မ့ၢ်တဲတဲဒီး ဘၣ်တဲလိာ်သးဒီး tariff ခါန့ၣ်တစဲးဖိ Donald Trump မၤဝဲဒၣ် tariff အတၢ်ဒုးခါန့ၣ်နီၤ အံၣ်စရ့လးပာ်စ့ၢ် အံၣ်စရ့လးန့ၣ် နကွၢ်ဟီဒုး ဒီသိၣ်ဒီမှံၤဒီး ဆိကမိၣ်သးလၢ Donald Trump ကပျဲပူၤဝဲ တပျဲပူၤဝဲက့ၢ်ဘၣ်ဒီး မၤဝဲဒၣ်သ့က့ၢ် အံၣ်စရ့လးဘၣ်ဝဲဒၣ်17% က့ၢ်လၢ tariff ခါန့ၣ် အဃိဒီး ပြဿနာ အံၣ်စရ့လးနာ်က့ဒီးတၢ်ဒုးအိၣ်က့ၢ် ထံကီၢ်လၢတၢ်ဒုးအိၣ်န့ၣ် စ့ဝါယဲတဂ့ၤ ကဲဆီဘၣ်မူတကိးသ့ၣ် အဃိသတးန့ၣ်ဒီး အဝဲ Netanyahu လဲၤတၢ်တဝီညါဒီး တၢ်ရဲၣ်တၢ်ကျဲၤဒုးကတဲဝဲတဘျုးမံၤ ဒီးလၢအကျါန့ၣ် ပာ်စ့ၢ်ကီးဝဲဒၣ်ဒီး tariff က့ၢ် သနာ်က့ဒီးလီၤတံၢ်လံလၢအကမၤကၣ်ဝဲဒၣ် ကမၤဆၢဝဲဒၣ်အမဲရကၤဒီးအလီၢ်တအိၣ်ဘၣ် ဘၣ်မနုၤဃိလၢတၢ်အမဲရကၤဒီးကဲဝဲဒၣ် big sponsor လၢအဂီၢ်က့ၢ်လီၤ ဒီးသနာ်က့ဒီးကလဲၤတဲဝဲတပူၤပူၤအသးလၢ Donald Trump ကမၤစၢၤလီၤန့ၣ်ကီး အ tariff 17% တခါန့ၣ် ဒီးဘၣ်မနုၤဃိလၢနာ်က့ အဝဲဘၣ်စ့ၢ်ကီးဝဲဒၣ်လၢပှၤကျါယံာ်မ့ၢ်နီၤ နကွၢ်ဆိကမိၣ်သးလၢ Donald Trump ကပျဲပူၤအီၤတပျဲပူၤအီၤစ့ၢ်ကီးဘၣ် အဝဲန့ၣ်တခါလၢပတဲဘၣ်လိာ်သးတဟါညါအံၤတစဲးတဘှဲဘၣ်ဃးလၢ Iran ဒီးအမဲရကၤ degree န့ၣ်လီၤ. အဃိသတးန့ၣ်ဒီး နအိၣ်ကတဲာ်ကတီၤ ယၤအိၣ်ကတဲာ်ကတီၤ ဒ်သိးပတဲန့ၣ် နၢတနၢပတသ့ၣ်ညါဘၣ် သနာ်က့ဒီး တုၤလၢမ့ၢ်ခးတပှၢ်တၢၢ်ဒုး တမ့ၢ်တၢ်ဒုးဖိကဲဘၣ် Iran ဒီးအမဲရကၤမ့ၢ်ဒုးလိာ်သးန့ၣ်မ့ၢ်နီၤ ပသ့ၣ်ညါလၢ Iran န့ၣ်တနၢၤဘၣ် ဘၣ်ဆၣ်သနာ်က့ တမ့ၢ်ဝဲဒၣ် အဝံၤဝဲဒၣ်ဖဲ Iran ဘၣ် အဝဲန့ၣ် Middle East တၢ်ဒုးကပြုၢ်ထီၣ်ဒီး ကကဲထီၣ်တၢ်ဒုးဖးဒိၣ်န့ၣ်လီၤ. အါတက့ၢ်လၢပကွၢ်ဝဲဒၣ်တၢ်ကစီၣ်န့ၣ် ပှၤကူၣ်ဘၣ်ကူၣ်သ့ ပှၤ expert သ့ၣ်တဖၣ်န့ၣ် တဲဝဲဒၣ်ကဲန့ၣ်မ့ၢ် ခးကဲဝဲဒၣ်ကဲန့ၣ် ဒီးပဆၢမုၢ်လၢ်လၢ သုတကဲထီၣ်တဂ့ၤ တၢ်ဒုးတၢ်ယၤညီအတမုာ်ဘၣ်နီၤ တဲဘၣ်စဲးပှဲၤအံၤ ပကထံၣ်လိာ်သးလၢခဲကအုတဘိကဒီး တၢ်ကစီၣ်အိၣ်ဒံး တမူတကိးသ့ၣ် ပှၤတဲတဲတၢ်ဒုးတၢ်ယၤ degree ထီၣ် Taiwan နာ်က့ degree ထီၣ်တၢ် တမူတကိးသ့ၣ် ယကခိးစနါဆိလီၤဘၣ်စဲးတစဲး ဝဲပှၤလၢမ့ၢ်တမံတဘၣ်န့ၣ်နီၤ ခဲန့ၣ် မၤန့ၢ်တၢ်ကစီၣ်တခါ Taiwan န့ၣ် တဲဝဲဒၣ် တရူးကဒုးအီၤလၢ ဃုလါ in 6 months ဃုလါဒီး လီၤသးတကဲးရၣ်ဒီး ဆူမဲာ်ညါဃုလါ ဆူမဲာ်ညါဃုလါဒီး ဆိကမိၣ်သးတဲဝဲ 2027 something ဒီး တၢ်အံၤခံမၤတၢ်လၢဃုလါ ဘၣ်မနုၤတၢ်ဆၢကတီၢ်ခဲအံၤ ကဲတၢ်ဆၢကတီၢ်လၢ မ့ၢ်ဝဲဒၣ်တရူးအတၢ်ခွဲးတၢ်ယာ်လၢအမဲရကၤ busy န့ၣ်ဧါ အဃိသတးန့ၣ် တရူးကဟံးဝဲတၢ်ခွဲးတၢ်ယာ်ဟဲဒ်သိးလၢပတဲအီၤသးဒုးကျိၤဒုးကျိၤ အဃိန့ၣ် ပကတဲဒီးခဲကအု ပှၤလၢမ့ၢ်ဘၣ်သးကနၣ်မ့ၢ်နီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်န့ၣ် စံးဘျုးစံးဖှိၣ်ပှၤကိးဂၤဒဲးကနၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလၢ comment